ဂ့ၤလၢအဂ့ၤ ဒီပုၢ်ဝဲၢ်ကညီဖိ တဘျီကဒီး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ထံၣ်တၢ်ကစီၣ်တခါ အဝဲဒၣ်ယဘျီတဂၤဆှၢန့ၢ်ယၤတၢ်ကစီၣ်တခါ တၢ်တခါအံၤ ယဆိကမိၣ်သးလၢအဆှၢယၤလၢမဟါလံ တကွၢ်ထံကွၢ်ဆးက့ဘၣ် အဝဲဒၣ်အံၤမ့ၢ်ဝဲဒၣ် တၢ်ကစီၣ်ဒုးကဟးထီၣ်ဝဲလၢမဟါနီၤ တၢ်လၢကွဲးလီၤဝဲလၢခီ 16 နၣ်ရံၣ်အတီၢ်ပူၤလံနီၤ လၢထံဆၢကီၢ်ဆၢတၢ်ကစီၣ် สำนักข่าวชายขอบ ကွဲးလီၤဝဲဒၣ်ခိၣ်တီကၢ်အံၤနၤဧၢနီၤ တဲဝဲဒၣ် ပယီၤအသုးဒွဲၣ်အူထီၣ်ဝဲဒၣ်ယိၤအသဝီလၢတနီသံ တၢ်လၢတနီသံဒုး ယဆိကမိၣ်သးတနီသရံးလီၤသု တနီသံဒုးတနီသရံးလီၤဒီး မ့ၢ်တကမၣ်ဘၣ်နီၤ မ့ၢ်ကမၣ်ဒီး ဒီပုၢ်ဝဲၢ်တဲကျၢၤဘၣ်က့ၤယၤက့နီၤ ဘၣ်ဃ့ဝံသးစူၤဆိ စံးဝဲဒၣ်ဆူအမဲာ်ညါကၢ်အံၤ တဲဝဲဒၣ် ပှၤသဝီဖိသ့ၣ်တဖၣ်န့ၣ်နီၤ တဲဝဲဒၣ် ကွၢ်ကၠိက့ၤအဟံၣ်အဃီဒီးဟီၣ်ဝဲဒၣ်န့ၣ်လီၤနီၤ. ဒီးတနီၤန့ၣ် ဝဲဒၣ်ဃ့ၢ်ပူၤဖျဲးဝဲအသးလၢ ယိၤကီၢ်ပူၤ ဟဲဃီၤလၢယိၤကီၢ်ပူၤ တၢ်ဂ့ၢ်မၤသးဒ်လဲၣ် လဲၤကနၣ်ပၠးကွၢ်သ့နီၤ. ဖဲ 17 သီ ဖဲမဟါတနံၤ 2025 နီၤ တၢ်ကစီၣ်လၢထံဆၢကီၢ်ဆၢ ပာ်ဖျါထီၣ်ဝဲဒၣ်လၢ ပယီၤသုးလၢတၢ်လီၢ်ထံဆၢကီၢ်ဆၢလၢကိးဝဲဒၣ် ประจวบคีรีขันธ์ နီၤ လၢภาคใต้တကပၤလီၤနီၤ ပာ်ဖျါထီၣ်ဝဲဒၣ်လၢတနံၤဃီဃီန့ၣ် ပယီၤအသုးသ့ၣ်တဖၣ်ဒွဲၣ်အူထီၣ်ဝဲဟံၣ်တဘျုးဖျၢၣ်ညါ လၢသဝီလၢအမံၤလၢ สิงขร တၢ်ပကိးလၢ สิงขร ဒုးကမ့ၢ်ဝဲယိၤအသဝီသ့နီၤ အိၣ်ဝဲဒၣ်လၢ တနီသံ အဟီၣ်ကဝီၤ တနီသရံးဟီၣ်ကဝီၤအသ့နီၤ လၢကီၢ်ပယီၤတကပၤ အဝဲဒၣ်န့ၣ်မ့ၢ်ဝဲဒၣ် ဒူသဝီလၢ ယိၤအဒူသဝီတဲဝဲဒၣ်နီၤ ဒီး ဘၣ်ခီဖျိဝဲဒၣ်လၢပယီၤအသုးသ့ၣ်တဖၣ်န့ၣ် တဲဝဲ ပကတဲမး တပ်မတော် အသုးသ့ၣ်တဖၣ်နီၤ နာ်ဝဲဒၣ် ဆိကမိၣ်ဝဲဒၣ်လၢ KNU အသုး အိၣ်ဝဲဒၣ်တၢ်လီၢ်ဖဲသဝီတဖျၢၣ်ပူၤအံၤ ဒီး PDF သ့ၣ်တဖၣ် အိၣ်ခူသူၣ်ဝဲဖဲ ယိၤအသဝီတဖျၢၣ်ပူၤအံၤလီၤ. ဖဲတၢ်တဃ့ၢ်သဝီအံၤလီၤ. အဃိသတးန့ၣ်နီၤ လၢအပူၤကွံာ်န့ၣ် တဲဝဲတၢ်ဒုးကဲထီၣ်ဝဲဒၣ်ထီဘိတဘိယူၢ်ဃီစ့ၢ်ကီးလီၤဖဲဟီၣ်ကဝီၤဝဲန့ၣ် ဒီးတၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ် လၢအပူၤကွံာ် 3 သီန့ၣ်နီၤ ပယီၤသုးသ့ၣ်တဖၣ်ဒွဲၣ်ထီၣ်ဝဲဒၣ်ပှၤဒၢးပှၤလီၢ် ပှၤဟံၣ်မး ဖဲဝဲဒၣ် สิงขร အတၢ်လီၢ်န့ၣ် ဒီး ဟံၣ်သ့ၣ်တဖၣ်န့ၣ် အူအီၣ်ဝဲ လီၤကရဲဝဲဒၣ် ယဲၢ်ဖျၢၣ်ညါ တဲဝဲဒၣ်နီၤ ယဲၢ်ဟံၣ်ညါ ယဲၢ်ဖျၢၣ် ပကတဲမးလၢဖျၢၣ်မးနီၤ ဒီးတကးဒံးဘၣ်နီၤ ပယီၤအသုးန့ၣ်သူဝဲဒၣ် drone ဒီးကဘီယူၤဟဲကွံာ်လီၤဝဲဒၣ်မ့ၣ်ပိၢ်ဖဲသဝီတဖျၢၣ်န့ၣ် တဲဝဲဒၣ်ဒီး ဃိၣ်ဒီးဖၠါသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒ်န့ၣ် ဒီးဆူမဲာ်ညါန့ၣ် ကွဲးဝဲဒၣ်ဘူၣ်ဂ့ၤကၣ်ဂ့ၤယဲၢ်လီၤ တဲဝဲဒၣ်လၢသီခါသ့ၣ်တဖၣ် ဒီးပှၤသဝီဖိသ့ၣ်တဖၣ် ဃ့ၢ်ပူၤဖျဲးထီၣ်ဝဲအသးဆိတစဲးဖိ မ့တမ့ၢ်ဘၣ်ဒီး အဝဲဒၣ် ကဘၣ်ဒိဘၣ်ထံးကအိၣ်ဝဲဒၣ်သ့ၣ်သ့ၣ်နီၤ တၢ်ကစီၣ်န့ၣ် ကွဲးဝဲဒၣ်ကန့ၣ်လၢ สำนักข่าวชายขอบ ဒီးတၢ်ကစီၣ်ကွဲးကဒီးဝဲဆူမဲာ်ညါလၢ ထံ ฝั่งไทย နီၤ ဖဲလၢ ကီၢ်ကၠီၣ်တဲၣ်တကပၤလၢယိၤကီၢ်တကပၤန့ၣ်နီၤ တဲဝဲဒၣ် တနီၤန့ၣ်ဃ့ၢ်ဃီၤလၢယိၤကီၢ် ဒီးတနီၤန့ၣ် တဲဝဲဒၣ် စံၣ်လီၤဝဲဒၣ်လၢ တၢ်ဖီလာ်တကပၤ ทางใต้ နီၤ ပကတဲမးလၢ မုၢ်နုာ်တကပၤသ့နီၤ မုၢ်နုာ်ဒီးသ့ ပမ့ၢ်ကိးလၢထံနုာ်ထံသၣ်ဒီးလီၤဆီမးတၢ်တခါန့ၣ် ယဆိကမိၣ်လၢကအဲၣ်ဒိးတဲဝဲဒၣ်လၢမုၢ်နုာ်တကပၤ လၢပိာ်ပၠၣ်နီၤ ဒီးယိၤ အပှၤသဝီဖိနီၣ်ဂံၢ် ဟံၣ်ခိၣ်အဖျၢၣ်လၢကယၤန့ၣ် ခါအံၤန့ၣ် ဘၣ်ဃ့ၢ်မုၢ်ဟးဖျိးဝဲဒၣ် တအိၣ်ဘၣ်လၢအဒူပူၤသဝီပူၤလၢၤဘၣ်. ပှၤဖိဒံဖိသၣ်သ့ၣ်တဖၣ်အဂၤလၢကယၤနီၤ ဘၣ်ဃ့ၢ်ပီၢ်ဝဲဒၣ် စံၣ်ပီၢ်ဝဲဒၣ်အမိၢ်ပၢ်ခံဒီး တမၤလိဘၣ်တၢ်ဘၣ်တတီၤဖိလံနီၤ. တၢ်ကစီၣ်န့ၣ်ကွဲးဝဲဒ်န့ၣ် ဒီးစံးကဒီးဝဲဒၣ် တၢ်မၤစၢၤ, ပတဒိးန့ၢ်ဘၣ်တၢ်မၤစၢၤ, အဝဲသ့ၣ်တဒိးန့ၢ်တၢ်မၤစၢၤနီတမံၤဘၣ်နီၤ. ဒီးလၢယိၤပဒိၣ်နာ်က့ တမၤစၢၤဝဲနီတမံၤဘၣ်, အိၣ်ဝဲဒၣ်လၢသုး, ယိၤအသုးလၢလဲၤကွၢ်, လဲၤခိးကီၢ်ဆၢဖဲတၢ်လီၢ်ဝဲန့ၣ်နီၤ, ဒီး ပှၤဒူပှၤသဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်မုၢ်ဟးဖျိးဝဲ ဘၣ်မတၤဒ်လဲၣ် မ့ၢ်ပာ်ဖျါထီၣ်အသးန့ၣ် ယိၤအပၢၤကီၢ်စ့ၢ်ကီး ကဖီၣ်အဝဲသ့ၣ်စ့ၢ်ကီး, ခီပညီဒၣ်တမ့ၢ်ပှၤကီၢ်ကၠီၣ်တဲၣ်ဖိဒီး ပှၤယိၤလီၤ တဲယိၤကျိာ်နွၢ်နွၢ်လီၤ, လၢ တနီသံးတနီတရံးတပၤန့ၣ်, သနာ်က့ အဝဲဒၣ် ကဲထီၣ်ဝဲပှၤကီၢ်ပယီၤဖိမ့ၢ်ဧါ အတၢ်ဂီၤတၢ်ဖှီၣ်အိၣ်ယၤဒုးတသ့ၣ်ညါဘၣ်, ကလဲၤကွၢ်တၢ်ကစီၣ်ခါဆူညါကွဲးဝဲဒၣ်ဒ်လဲၣ်နီၤ. တဲဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် တုၤမ့ၢ်အထံၣ်ဘၣ်ဝဲဒၣ် အဟံၣ်အဃီဘၣ်တၢ်ဒွဲၣ်အူထီၣ်န့ၣ် အဝဲဒၣ် အဟံၣ်ဖိဃီဖိန့ၣ် ဖီၣ်ဟုလီၤသးဒီးဟီၣ်သံယၢၤဂီၤဝဲဒၣ်န့ၣ်လီၤ. ဒီးဟီၣ်ဝဲလၢတၢ်သူၣ်ဘၣ်ဒိသးဘၣ်ဒိအပူၤ တဲဝဲဒၣ်နီၤ, ဘၣ်မတၤလဲၣ်ကမၤကၢ်လဲၣ်န့ၣ် တသ့ၣ်ညါဝဲဘၣ်. အဝဲသ့ၣ်ဆၢမုၢ်လၢ်အိၣ်ဒီးတၢ်မုၢ်လၢ်လၢ တၢ်ဒုးတၢ်ယၤမ့ၢ်လီၤကတြူာ်ကက့ၤဘၣ်ဒ်လၢအဟံၣ်အဃီဒံးနီၤ. ဘၣ်ဆၣ်သနာ်က့ တၢ်မ့ၢ်မၤသးဒ်အံၤဒုး တဲဝဲဒၣ်ဒုးကဘၣ်ဒံးဖးယံာ်ဒံးနီၤ. ဒီးစံးကဒီးဝဲကအံၤ, တၢ်ဖ့ၣ်ဆၢ တၢ်ဘၣ်ဂံၢ်ကူၣ်လီၤအသးဝဲအံၤ, ခီဖျိလၢပယီၤပဒိၣ်ဒီးပှၤလၢအထီဒါ ပယီၤပဒိၣ်သ့ၣ်တဖၣ်အံၤ အကတၢၢ်ကတၢၢ်န့ၣ် ပှၤလၢအဘၣ်တူၢ်တၢ်မ့ၢ်ဝဲဒၣ် ယိၤအဒူဖိသဝီဖိသ့ၣ်တဖၣ်လၢ အိၣ်လၢတၢ်လီၢ်ဖဲန့ၣ်လီၤ. တဲဒၣ်လၢ บ้านสิงห์คอง န့ၣ်နီၤ. တၢ်လၢ บ้าน သဝီ สิงห์คอง န့ၣ် တဲဝဲဒၣ်လၢအပူၤကွံာ်န့ၣ် မ့ၢ်ဝဲဒၣ်ယိၤအထံအကီၢ်, ဘၣ်ဆၣ်ဖဲလၢအစိၤဖဲ England မး ပကတဲမးလၢ ကၠီၣ်တဲၣ်ကိးဝဲ การล่าอาณานิคม တၢ်လူၤဒုးန့ၢ်က့ၤထံဒုးန့ၢ်က့ၤကီၢ်အဆၢကတီၢ်ဝဲဒၣ်န့ၣ်နီၤ အဝဲကီၢ်ကၠီၣ်တဲၣ်န့ၣ် ဘၣ်ဟ့ၣ်လီၤက့ၤဝဲဒၣ် ဘၣ်လၢာ်က့ၤဝဲဟီၣ်ခိၣ်အလီၢ်ဟီၣ်ကဝီၤဝဲန့ၣ် လၢတနီၤတရံးနီၤ, ကိးဝဲဒၣ် เสียงดินแดน မၤရံး တနီၤစံး ခံတီၤညါ ခီဖျိလၢ England အတၢ်ဖံးတၢ်မၤအဃိဒီး လၢခံန့ၣ် ကဲထီၣ်က့ၤဝဲဒၣ် ကီၢ်ပယီၤ, အဃိသတးန့ၣ် ပှၤတဒူၣ်အံၤန့ၣ် မ့ၢ်ဝဲဒၣ်ပှၤယိၤဖိလဲၤလဲၤလီၤ, ပှၤကတိၤကီၢ်ကၠီၣ်တဲၣ်အကျိာ်လဲၤလဲၤလီၤ, ဒီးအိၣ်ဝဲဒၣ်လၢဒူသဝီတဖျၢၣ်အပူၤန့ၣ်, ဒီးအိၣ်ဝဲဒၣ်လၢအမိၢ်စိၤပၢ်စိၤလံတမ့ၢ်ခါအံၤဘၣ် တဲဝဲဒၣ်နီၤ. ခါခါအံၤန့ၣ် တၢ်တူၢ်ဘၣ်ခီၣ်ဘၣ်ဝဲ ကဲထီၣ်ဝဲအသးလၢအဝဲသ့ၣ်တဖၣ်အဒူသဝီပူၤ, အဝဲတၢ်ကစီၣ်ပာ်ဖျါထီၣ်ဝဲဒ်န့ၣ်. ပယီၤဒုးမၤတၢ်ကန့ၣ်လီၤ ပသ့ၣ်ညါနီၤ, တၢ်ဒုးတၢ်ယၤဒီးကအိၣ်ဝဲတဘျုးတီၤ, ယအဲၣ်ဒိးပဲာ်ထံနီၤဖးအါထီၣ်တစဲးဖိ, ဝံသးစူၤဒီပုၢ်ဝဲၢ်. တၢ်ကစီၣ်ဝဲအံၤန့ၣ် လၢထံဆၢကီၢ်ဆၢ สำนักข่าวชายขอบ ပာ်ဖျါထီၣ်ဝဲဒၣ်န့ၣ်, ဒီးယိၤအဒူဖိသဝီဖိတၢ်အိၣ်သးလၢကဲထီၣ်ဝဲလၢအဘၣ်သဂၢၢ်ဒီးတၢ်ဃ့ၢ်မှံဟးဖျိးဒီးတၢ်ဒုးတၢ်ယၤတၢ်ဟံၣ်ဃီဟးဂူာ်ဟးဂီၤဝဲအံၤန့ၣ်, အတၢ်ပညိၣ်အိၣ်ဝဲဒၣ်ဒၣ်ခီနီၤ, အတၢ်ပညိၣ်အိၣ်ဝဲဒၣ်ခီ ယပဲာ်ထံနီၤဖးနီၣ်ခံခါလီၤနီၤ. တၢ်တၢတမံၤန့ၣ် ယိၤအပှၤကလုာ် ပကတဲမးလၢကတိၤဝဲဒၣ်ယိၤအကျိာ်သ့ၣ်တဖၣ်န့ၣ် အဲၣ်ဒိးကိးသတြီထီၣ်ဝဲဒၣ် လၢတၢ်ကစီၣ်ကွဲးဝဲနီၤ, အဝဲဒၣ်ယပဲာ်ထံနီၤဖး လၢအဝဲသ့ၣ် အဲၣ်ဒိးကိးသတြီထီၣ်ဝဲဒၣ်လၢ ကဒိးန့ၢ်တၢ်တိစၢၤမၤစၢၤလၢယိၤပဒိၣ်စ့ၢ်ကီးနီၤ. ဘၣ်မတၤဒ်လဲၣ် ပမ့ၢ်ပှၤကျိာ်တကျိာ်ဃီ လုၢ်လၢ်ထူသနူဒ်သိးသိး သနာ်က့ ခီဖျိလၢတၢ်နီၤထံနီၤကီၢ်န့ၣ် ပဘၣ်အိၣ်ဝဲဒၣ်လၢ ကီၢ်ပယီၤတကပၤ တၢ်တၢတမံၤ အဲၣ်ဒိးကိးသတြီထီၣ်ဝဲလၢယိၤန့ၣ် ကကၠီၣ်မဲာ်ကၠီၣ်နါဒီး ကျဲးစၢး ဟ့ၣ်အဝဲသ့ၣ်လၢတၢ်တိစၢၤမၤစၢၤတမံၤလၢ်လၢ်တတဲတဘၣ်ဘၣ်နီၤ. တၢ်ခံမံၤတမံၤန့ၣ် ပှၤဒူပှၤသဝီဖိဖဲတၢ်လီၢ်ဖဲန့ၣ်လၢ สิงห์คอง အသဝီန့ၣ် မ့ၢ်ဒ်သိးတၢ်ကစီၣ်ကွဲးဝဲလၢယဖးန့ၣ် ယပဲာ်ထံနီၤဖးလၢအဝဲအဲၣ်ဒိးကဲထီၣ်က့ၤဝဲဒၣ်ယိၤ ကီၢ်ကၠီၣ်တဲၣ်အပှၤကလုာ် ကန့ၢ်က့ၤဝဲဒၣ်ယိၤကီၢ်အခိၣ်ဂီၤ အဃိန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ် အခီပညီအိၣ်ဝဲဖဲန့ၣ်န့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ် အိၣ်ထဲတၢ်လီၤပျံၤလီၤဖုးတၢ်ဒုးတၢ်ယၤအလီၢ်, အဝဲဒၣ်န့ၣ် ဘၣ်ဃးလၢတၢ်လီၢ်ဝဲ ပြးစူးအီၤဒုး နသ့ၣ်ညါတၢ်လီၤ အဝဲဒၣ်န့ၣ် ပီၣ်လဲၣ်နံၤ, ပီၣ်လဲၣ်နံၤ, ကညီသုးမုၢ်ဒိၣ်အိၣ် တၢ်လီၢ်ဖဲန့ၣ် အိၣ်လၢညါလၢခံလၢညါလံ, ကညီသဝီဒီးအိၣ်, ပကတဲမးလၢ KNU သုး အိၣ်ဝဲဒၣ်ဖးယံၤဖးယီၤလံ, လၢပီၣ်လဲၣ်နံၤ, လၢတရးမ့ၢ်ဂ့ၤ လၢတရၣ်မ့ၢ်ဂ့ၤ, ပြးစူးမ့ၢ်ဂ့ၤ ထံဆၢကီၢ်ဆၢဒူၣ်န့ၣ် ကညီအသုးအိၣ်ထီဘိ, ပမ့ၢ်တဲမးကကဲဝဲ ကမ့ၢ်ဝဲဒၣ် ကီၢ်သူလ့ၤအဟီၣ်ကဝီၤဒီးပတဲသ့မး တၢ်အိၣ်သူၣ်လီၤသးတလံ ထံဆၢကီၢ်ဆၢန့ၣ်နီၤ. အဃိသတးန့ၣ် ယိၤတဒူၣ်အံၤန့ၣ် ပာ်ဖျါထီၣ်အသးလၢအဝဲဒၣ်ဘၣ်ကီဘၣ်ခဲ ဒီးအဟံၣ်အဃီဟးဂူာ်ဟးဂီၤဒီး ဘၣ်ပျံၤတၢ်ဖုးတၢ်ဒီး ဖိဒံဖိသၣ်သ့ၣ်တဖၣ်တဒိးန့ၢ်ဘၣ်တၢ်ဖံးလိမၤလိဘၣ်, အဲၣ်ဒိးပာ်ဖျါထီၣ်ဝဲဒၣ်လၢကီၢ်ကၠီၣ်တဲၣ်န့ၣ် ကကွၢ်ကၠိ ကထံၣ်ကၠိဒၣ်ဝဲအဝဲသ့ၣ် က့နီၤ. သနာ်က့ကီၢ်ကၠီၣ်တဲၣ်ခါအံၤဒုး ပတဲမးလိၤလိၤ အဝဲဘၣ်သဂၢၢ်ဒီးတၢ်ကီတၢ်ခဲအကပၤအါဒိၣ်မး. အဃိသတးန့ၣ် တၢ်ဂ့ၢ်ကီအိၣ်ဝဲဒၣ်လၢကီၢ်ကၠီၣ်တဲၣ်အဂီၢ်လၢကလဲၤကနၣ်ဃုာ်တၢ်အကပၤသ့ၣ်တဖၣ်ပာ်တမ့ၢ်တၢ်လၢအညီစ့ၢ်ကီးဘၣ်. မၤတဘၣ်က့ဘၣ် တၢ်ဒုးတၢ်ယၤလၢကဲထီၣ်သးသ့ၣ်တဖၣ် သးသမူမ့ၢ်ပူၤဖျဲးဒီး မ့ၢ်တၢ်လၢအဂ့ၤလီၤ. သနာ်က့တၢ်လၢတဂ့ၤဘၣ်သ့ၣ်တဖၣ်ဒီး ပတဲမးနဟံၣ်ဃီအူထီၣ်ဒီးတဲဝဲဒၣ်လၢ ပှၤဖီၣ်စုကဝဲၤ လၢအအိၣ်လၢဟီၣ်ကဝီၤ KNU ဘၣ်နီၤ အဝဲတဲဝဲဒၣ်လၢပယီၤလီၤ ဟဲတ့ၢ်လီၤကြီတၢ် ဟဲကွံာ်လီၤမ့ၣ်ပိၢ် ကျိချံမျိာ်သၣ်လၢပဒူပသဝီပူၤဒီး ပဲာ်ဝံပဲာ်နါပှၤလၢ ပမ့ၢ်ပှၤသ့ၣ်တဖၣ်လၢဖီၣ်လီၤစုဒီးကီၢ်သူလ့ၤ တဲဝဲဒၣ်နီၤ ဒီး KNU အဃိသတးန့ၣ်နီၤ ပဘၣ်ဃ့ၢ်မှံဟးဖျိးဝဲဒၣ် စံၣ်လီၤပြံလီၤပြါဝဲဒၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢပဂီၢ်န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်လၢ สำนักข่าวชายขอบ ကွဲးပာ်ဖျါထီၣ်ဝဲဒၣ် ဖဲမဟါတနံၤ တၢ်ဘျုးဒိၣ်မးလီၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.